Hello, hello ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ June 15 သီလံနီၤ, 2022 မ့ၢ်ဝဲဒၣ် Wednesday မုၢ်ပျဲၤ, ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ် လၢမ့ၢ်ဝဲဒၣ် Global ကညီ News န့ၣ်လီၤ. ခဲအံၤန့ၣ် ယကပာ်ဖျါထီၣ်န့ၢ်သုကီၢ်အမဲရကၤတၢ်မူတၢ်ရၢ်တၢ်ကစီၣ်, ဒီးကီၢ်အမဲရကၤတဘ့ၣ်န့ၣ် တၢ်မူတၢ်ရၢ်အိၣ်ဝဲဒၣ်အါမးနီၤ. ပအိၣ်လၢပထံလီၢ်ပကီၢ်ပူၤန့ၣ် ပတနၢ်ဟူဘၣ်ဝဲဒၣ် တၢ်မူတၢ်ရၢ်လၢဒ်န့ၣ် တၢ်မၤသံမၤဂီၤသ့ၣ်ထဲန့ၣ်ညါဘၣ်. ဒီးလၢအမဲရကၤန့ၣ် ပနၢ်ဟူဘၣ်ဝဲဒၣ်တၢ်သ့ၣ်တဖၣ်အါမး. ခဲအံၤန့ၣ် ကပာ်ဖျါထီၣ်ဝဲဒၣ်တဲဒၣ်နီၤ, ပၢ်တဂၤန့ၣ် မၤလီၤအူသံဝဲဒၣ်အဖိသၢဂၤ, ဖိသၣ်သၢဂၤဝဲအံၤ, အပၢ်မၤလီၤအူသံဝဲဒၣ်အီၤလၢထံ နကွၢ်လီၤအဲၣ်သပှၢ်လီၤ လီၤသးကညီၤညါနီၤ. ဒီးတၢ်ကစီၣ်ဖဲအံၤန့ၣ် ပာ်ဖျါထီၣ်ဝဲဒၣ်ဒ်အံၤ အဝဲန့ၣ် ပှၤပိာ်ခွါတဂၤန့ၣ်နီၤ, ပၢ်တဂၤန့ၣ် ဘၣ်တၢ်လိာ်ကွီၢ်ဝဲဒၣ်အီၤလၢ three counts of murder နီၤ, တၢ်မၤသံမၤဝီ တၢ်မူတၢ်ရၢ်သၢခါ လၢအဝဲတဝဲန့ၣ် အၢၣ်လီၤဝဲဒၣ်လၢအမၤသံဝဲဒၣ် အတူၢ်လီၤအူသံဝဲဒၣ်အဖိသၢဂၤ လၢအကဲထီၣ်ဝဲဒၣ်လၢ တနွံညါအံၤ Monday နီၤ. ဒီးတနွံညါအံၤ Monday ဒၣ်ဝဲန့ၣ် လၢ Milwaukee ဖဲန့ၣ်ဒၣ်ဝဲန့ၣ် ပှၤကီၢ်ပယီၤဖိ Rohingya ဖိသၣ်ပိာ်ခွါဖိတဂၤ ဒီးသးပှၢ် 34 နံၣ်တဂၤဒီး 37 နံၣ်တဂၤလီၤထွံသံစ့ၢ်ကီး. ဘၣ်ဆၣ်ဒီးမ့မ့ၢ်ဖိသၣ်ဖိလီၤအဲၣ်လီၤကွံသၢဂၤအံၤဟီဒ်န့ၣ် အပၢ်နီၢ်ကစၢ်ဒၣ်ဝဲန့ၣ် ဆူၣ်လီၤအူသံဝဲဒၣ်အီၤလၢထံကျါန့ၣ်လီၤ. ကဲထီၣ်ဝဲဒၣ်လၢ Chicago suburb တၢ်လီၢ်လၢ Round Lake Beach ဖဲန့ၣ် လၢ ဂီၤခီ 1 နၣ်ရံၣ်အမံးနံး 40 ဖဲန့ၣ်န့ၣ် ပလံးဒၣ်ဝဲဒိးန့ၢ်ဘၣ်ဒၣ်တၢ်ကိးလၢဖိသၣ်ဝဲအံၤအမိၢ် မၢအလဲၤကွၢ်စူၣ်ဝဲဒၣ်အဖိနီၤ, wellness check up ဒၣ်ဝဲ, ဒီးပလံးဒၣ်ဝဲန့ၣ် ဖဲအလဲၤဝဲန့ၣ် လၢဟံၣ်ပူၤန့ၣ် ထံၣ်ဝဲဒၣ်ဖိသၣ်ဖိသၢဂၤအံၤအကၠိၣ်, ဖိသၣ်ပိာ်ခွါဖိအဒိၣ်တဂၤန့ၣ် အိၣ်ဝဲဒၣ် 5 နံၣ် အမံၤမ့ၢ်ဒၣ် Bryant, ဖိခွါပိာ်ခွါဖိခံဂၤတဂၤန့ၣ် အမံၤမ့ၢ်ဝဲဒၣ်နီၤ Cassidy, ဒီး Cassidy ပိာ်မုၣ်ဖိနီၤ, အမံၤမ့ၢ်ဝဲဒၣ် Cassidy ဒီးအပိာ်ခွါဆံးဆံးဖိတဂၤန့ၣ် အိၣ်ဝဲဒၣ် 2 နံၣ်ဒီးအမံၤမ့ၢ်ဒၣ် Gideon န့ၣ်လီၤ. ဒီး အဝဲအမိၢ်ဒၣ်ဝဲန့ၣ် နၢ်ဟူဘၣ်ဝဲဒၣ်လၢအဖိသၢဂၤသံန့ၣ် တူၢ်ဝဲဒၣ်တပှဲၤဘၣ်, တူၢ်ဝဲဒၣ်တပှဲၤဘၣ်. ဘၣ်မနုၤဃိလဲၣ်, အမိၢ်ဒီးအပၢ်ဒၣ်ဝဲန့ၣ် လီၤဖးလိာ်သး, ဒီး share ဝဲဒၣ် custody စံးတၢ်န့ၣ် ကွၢ်ထွဲဝဲဒၣ်အဖိတဂၤတကလဲာ် တဂၤတဘျီဒ်န့ၣ်, ဒီးအမိၢ်ဒၣ်ဝဲန့ၣ် ကတဲာ်ကတီၤသးလၢကဟဲကိးဝဲဒၣ်အဖိ ဒီးဝဲန့ၣ်မၢပလံးလဲၤဆဲးကွၢ်န့ၣ် ဘၣ်လၢအဖိသံသၢဂၤလၢာ်, ပှၤလၢဟံၣ်ကပိာ်ကပၤဒ်န့ၣ် တဲဝဲဒၣ်လၢနီၤ ဟံၣ်ဖိဃီဖိတဒူၣ်န့ၣ်နီၤ တကတိၤသကိးတၢ်ဒီးပှၤအိၣ်လၢအကပိာ်ကပၤဘၣ်, အိၣ်ဒၣ်ဒ်အကစၢ်အကျိာ်အကျါလီၤ. ဘၣ်ဆၣ်ဒီးထံၣ်ဝဲဒၣ်လၢဖိသၣ်လဲၤထီၣ်ကၠိစံၣ်လီၤကၠိဒ်န့ၣ်မ့ၢ်ဂ့ၤထံၣ်ဝဲဒၣ် ဒီးပိာ်ခွါလၢအမၤသံဝဲဒၣ်အဖိဝဲအံၤန့ၣ် အမံၤမ့ၢ်ဒၣ် Jason Carlos အိၣ်ဝဲဒၣ် 35 နံၣ်, ဒီးပလံးဒၣ်ဝဲန့ၣ် လဲၤဝဲဒၣ်လၢဟံၣ်ခါန့ၣ် ထံၣ်ဒၣ်လီၤလၢအဖိသၢဂၤကၠိၣ်လီၤ. တထံၣ်ဝဲဒၣ်အပၢ်တဂၤန့ၣ်ဘၣ်. ဒီးပလံးဒၣ်ဝဲန့ၣ် ထံၣ်ဝဲဒၣ်ဝဲအကါလၢ Interstate 57 နီၤ, Highway 57 အဖီခိၣ်ဖဲန့ၣ်န့ၣ် ပလံးပတုာ်အီၤတပတုာ်ဘၣ် အဝဲဃ့ၢ်ဝဲဒၣ်ဒီးပလံးဒၣ်ဝဲလူၤဝဲဒၣ်အကါနီၤ, ဘၣ် chase ဝဲဒၣ်အဝဲအကါဒၣ်ဝဲ, ဒီးလၢခံန့ၣ် အဝဲအကါဒၣ်ဝဲန့ၣ် လီၤတကျၢၢ်ဝဲဒၣ်လၢ Interstate 80 နီၤ, crash နီၤ, တမ့ၢ်လီၤတကျၢၢ်ဘၣ်, crash န့ၣ် အဝဲတၢ်နုာ်ဝဲဒၣ် တၢ်ကပၤလၢ အဝဲန့ၣ် Interstate နီၤ, Highway 80 ဒၣ်ဝဲဖဲန့ၣ်, ဒီးပလံးဒၣ်ဝဲန့ၣ် ဘၣ်လဲၤဆှၢဝဲဒၣ်လၢတၢ်ဆါဟံၣ်, ဒီးနကွၢ်လၢပှၤထံပှၤကီၢ်ဝဲအံၤန့ၣ်နီၤ, တဒ်သိးဝဲဒၣ်လၢပအိၣ်လၢထံကီၢ်ဘၣ်, ပှၤလၢအမၤကမၣ်ဒၣ်တၢ်ဒၣ်လဲာ်န့ၣ် တၢ်စံၣ်ညီၣ်ဝဲဒၣ်လၢကွီၢ်ဘျီၣ်ပူၤ, တၢ်ဆှၢထီၣ်လၢကွီၢ်ဘျီၣ်ပူၤနီၤ, ဒီးပလံးဒၣ်ဝဲန့ၣ် လဲၤဆှၢလၢတၢ်ဆါဟံၣ်ဒီး တုၤအဝဲမ့ၢ်ဆံးလီၤတၢ်ဆါဟံၣ်န့ၣ် အထီၣ်တနွံန့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ် ကွီၢ်ဘျီၣ်လၢအမၤသံဝဲဒၣ်အဖိသၢဂၤအံၤန့ၣ်လီၤ. ဒီးပှၤလၢအမၤသံအဖိသၢဂၤလၢအမံၤမ့ၢ်ဒၣ် Jason ဝဲအံၤန့ၣ် တပာ်ဖျါထီၣ်စ့ၢ်ကီးဝဲဒၣ်လၢဘၣ်မနုၤဃိအမၤသံဝဲဒၣ် အဖိလီၤအဲၣ်လီၤကွံဖိသၢဂၤအံၤလဲၣ်န့ၣ်ဘၣ်. ဒီးလၢအပူၤကွံာ်န့ၣ်မ့ၢ် abuse နီၤ, ဒ်သိးအမၤဒံးမၤဒၢးအိၣ်ဧါတအိၣ်ဧါဒ်န့ၣ် တၢ်တသ့ၣ်ညါလီၤတံၢ်ဘၣ်. ဒီးမ့ၢ်ဖိသၣ်ဝဲအံၤအပၢ်န့ၣ် အခိၣ်နူာ်န့ၣ် တဘၣ်လီၢ်ဘၣ်စးဘၣ်ဟီန့ၣ် တၢ်တသ့ၣ်ညါလီၤတံၢ်စ့ၢ်ကီးဒံးဘၣ်. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တခါလၢဘၣ်ဃးဝဲဒၣ်လၢတၢ်မူတၢ်ရၢ်အဂ့ၢ်န့ၣ်လီၤ. အဃိန့ၣ် ပဟဲအိၣ်လၢထံတဘ့ၣ်ကီၢ်တဘ့ၣ်န့ၣ် ပထံၣ်ဘၣ်တၢ်အါမံၤ ပနၢ်ဟူဘၣ်တၢ်အါမံၤနီၤ, မိၢ်ပၢ်စ့ၢ်ကီးလၢအအၢအိၣ်စ့ၢ်ကီးလီၤလၢအမၤသံအဖိဒ်န့ၣ်နီၤ. အဃိသတးန့ၣ်မ့ၢ်နီၤ ပၢ်တဂၤန့ၣ် အသးတအိၣ်ဘၣ်ခီဧါနီၤ, တဲတဘၣ်လၢၤဘၣ်နီၤဧၢနီၤ, မၤသံအဖိသၢဂၤသးဖးလီၤညါနီၤ, အဃိန့ၣ် တဲတဘၣ်ဘၣ်နီၤ, ပှၤကညီအါဒံအါဂၤသးအါဒံအါဖျၢၣ်နီၤ, မ့မ့ၢ်ပဝဲဒ် တဘၣ်တဲလၢမၤသံတဂ့ၤဘၣ် ထီၣ်ဘူဖိတစဲးန့ၣ်န့ၣ်ဘၣ်. လၢညါန့ၣ် ယဖိလဲၤထီၣ်ကၠိတသီခါဝဲ ဖိသၣ်အိၣ်ဝဲဒၣ် 5 နံၣ် 4 နံၣ်ဖိဂၤန့ၣ်ဒီး ပှၤ police အီၤလၢကါပူၤဒီး bus ကါဝဲဟီၣ်ဘျီဒီး ဟဲက့ၤအီၤန့ၣ် တတဲပျးဘၣ် အသကိးမုၣ်တဲပျးယၤမး, လီၤဒ်န့ၣ် ပှၤဖိသၣ်လၢအမၤဟီၣ်အီၤန့ၣ် အိၣ်ဘူးဒီးဟံၣ်ခီၣ်ထံးလီၤမး. ယလဲၤအိၣ်ခိး bus လၢခံသဝီ ယတဲအီၤနီၤ, ယၤန့ၣ် ယကဲတၢ်နါမုၢ်, နမၤဟီၣ်ယဖိကါန့ၣ် လၢတၢ်ခံန့ၣ် ယကဟဲအီၣ်ကွံာ်နခိၣ်နူာ်ခဲလၢာ်ခဲဆ့. ဖိသၣ်တဂၤန့ၣ် ဆံးဆံးဖိလီၤဒီး အပျံၤတၢ်ရၣ်ဒီး ယဖိခွါတဲအမိၢ်နၤ တဲကြီတၢ်ကါန့ၣ်တဲ, အဲၣ်ဒိးစံးတၢ်န့ၣ်နီၤ မိၢ်ပၢ်နာ်က့တမ့ၢ်လၢမိၢ်ပၢ်ဂ့ၤကိးဂၤဒဲးဘၣ်. ဒီးဆူညါတခါန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်လၢ Texas ဖဲန့ၣ်န့ၣ် ကသံၣ်သရၣ်မုၣ်တဂၤဒၣ်ဝဲန့ၣ် ဘၣ်တၢ်လိာ်ကွီၢ်ဝဲဒၣ်အီၤ, ဘၣ်တၢ် တၢ်ဆါဟံၣ်ဒၢးနီၤ ဘၣ်တၢ်လိာ်ကွီၢ်ဝဲဒၣ်အီၤ စ့ယဲၢ်ကလီၢ်, ခီဖျိလၢအဒ့ကမၣ်ဝဲဒၣ်ဖိသၣ် 4 နံၣ်ဖိတဂၤအဒ့ၣ် ဖိသၣ်န့ၣ်ဒ့ဒ့ၣ်ဘီဒ်န့ၣ် ဖိတအိၣ်လၢၤဘၣ်မ့ၢ်ဧါ. ဒီးယအဲၣ်ဒိးဟ့ၣ်ခီဟ့ၣ်နီၤ ဘၣ်မနုၤဃိလဲၣ်, ယအဲၣ်ဒိးဒုးသ့ၣ်ညါဝဲဒၣ် ပဝဲပှၤလၢ ဒိကနၣ်ဝဲဒၣ်တၢ်ကစီၣ်သ့ၣ်တဖၣ်, ပဟဲအိၣ်ဝဲဒၣ်လၢထံကီၢ်တဘ့ၣ်န့ၣ် ပှၤမ့ၢ်မၤကမူးကမၣ်ဘၣ်န့ၣ် ပအိၣ်ကစုလီၤ. အါစုအါဘျီန့ၣ် ပတနၢ်ပၢၢ်တၢ်သိၣ်တၢ်သီတၢ်ဘျၢဘၣ်, အါစုအါဘျီန့ၣ် ပတသ့ၣ်ညါပတၢ်ခွဲးတၢ်ယာ်ဘၣ်. ဒီးအါစုအါဘျီန့ၣ် ပှၤမၤကမၣ်ဘၣ်ဒ်လဲၣ်မးန့ၣ် ပတသ့ၣ်ညါဘၣ်နီၤ, ဒ်သိးပှၤဆဲးကမၣ်ကသံၣ်အီၤဒ်န့ၣ်သ့ၣ်, ဒီးပအိၣ်ဒၣ်ဒ်န့ၣ်လီၤ. ဘၣ်ဆၣ်ဒီး ပကဘၣ်ဃုသ့ၣ်ညါဒိကနၣ်တၢ်ကစီၣ်သ့ၣ်ဒီး အဝဲအံၤန့ၣ်မ့ၢ်ဒၣ်တၢ်ဒိတခါလၢ medical malpractice နီၤ, စံးတၢ်န့ၣ် တၢ်မၤကမူးကမၣ်ဝဲဒၣ်တၢ်လၢကသံၣ်ကသီ တၢ်ကူစါယါဘျါတဖၣ်အံၤန့ၣ် တၢ်လိာ်ကွီၢ်ဝဲဒၣ်သ့, ဒီး ကဲထီၣ်ဝဲဒၣ်လၢ Texas ကပျးန့ၢ်သုအဂီၤတစဲးဖိန့ၣ် ကသံၣ်သရၣ်မုၣ်လဲၤအိၣ်လဲၤဖဲလဲၣ်, လၢ okay, ဒီးအဝဲန့ၣ်မ့ၢ်ဒၣ်တၢ်ဂီၤလၢအဘၣ်ထွဲဝဲအံၤ, တဲဒၣ်လၢနီၤ Texas parents ဒၣ်ဝဲန့ၣ် လိာ်ကွီၢ်ဝဲဒၣ်တၢ်ဆါဟံၣ်နီၤ, အဝဲန့ၣ် doctor ဒီးတၢ်ဆါဟံၣ် လၢစ့ယဲၢ်ကလီၢ် လၢအဒ့ကမၣ်ဝဲဒၣ်နီၤ vasectomy နီၤ, vasectomy စံးတၢ်န့ၣ် တၢ်ဒ့ဒံၣ်နီၤ, အဃိန့ၣ် ဖဲအံၤန့ၣ် ပကမၤလိန့ၢ်စ့ၢ်ကီးဝဲဒၣ် ကလၤဝါတဖျၢၣ်စ့ၢ်ကီးနီၤ, အဝဲန့ၣ် vasectomy နီၤ, V A S E C T O M Y နီၤ, vasectomy န့ၣ် ကဲဒၣ်တၢ်ဒ့ဒံၣ်နီၤ, တၢ်ဒ့ဒံၣ်စံးတၢ်န့ၣ် တမ့ၢ်လၢပှၤဒ့ကွံာ်အဒံၣ်ချံဘၣ်နီၤ, ယဆိကမိၣ်သးလၢယဖိသၣ်တဲလၢပှၤဒ့ဒံၣ်ဒ်ဝဲ တံၢ်လီၤတဲာ်ဝံၤအဒံၣ်ချံခံဖျၢၣ်လၢာ်, ဖးယံာ်တန့ၢ်လၢၤ, တမ့ၢ်န့ၣ်န့ၣ်ဘၣ်နီၤ, တၢ်ဒ့ဒံၣ်န့ၣ် လၢအကိာ်ပူၤန့ၣ် တၢ်လၢပှၤပိာ်ခွါအဒံၣ်ပူၤန့ၣ် အိၣ်ဝဲဒၣ် tube နီၤ, လီၤဂာ်ဒၣ်ဒ်သိးပျံၤ ပာ်လိဆံးဆံးဖိလၢအဆှၢဝဲဒၣ် တၢ်ဖိဃၢ်ဖိသ့ၣ်လၢပှၤပိာ်မုၣ်ဒၢလီၤပူၤလၢကကဲထီၣ်ဝဲဒၣ် baby နီၤ, အဃိသတးန့ၣ် နမ့ၢ် 5G အီၤဒ်န့ၣ် တၢ်ဖိဃၢ်ဖိဆဲးန့ၣ် ကဟးထီၣ်ဝဲဒၣ်လၢ ပာ်လိဘိခါန့ၣ် ဘျီကလဲၤဒၣ်လၢပိာ်မုၣ်ဒၢလီၤပူၤ အန့ၣ်ကဲထီၣ်ဝဲဒၣ် baby လၢခံနီၤ, ဒီးအဝဲန့ၣ် ကသံၣ်သရၣ်ဒၣ်ဝဲန့ၣ် လဲၤစၢတံၢ်ဒီးစၢတံၢ်ကမၣ်ဝဲဒၣ် ဖဲလၢအဝဲ ကွဲးဝဲဒၣ်ပှၤဖိသၣ်တဂၤန့ၣ်လၢ groin hernia နီၤ, ဒီးကဲဝဲဒၣ်ဒ်သိးဖိသၣ်ပိာ်ခွါဖိတဂၤန့ၣ်အီၤန့ၣ် အဟဲလၢတၢ်ဆါအံၤန့ၣ် ကဲဝဲဒၣ်လၢအပှံာ်နီၤ, အပှံာ်ဖးဒ့လီၤဝဲဒၣ်ဒ်အံၤမ့ၢ်နီၤ, ဒီးအပှံာ်ဖးဒ့လီၤဝဲန့ၣ်နီၤ, hernia စံးတၢ် တၢ်လၢ hernia နီၤ, H E R N I A နီၤ, စံညါတဖျၢၣ်အံၤန့ၣ် မၤနီၤဃာ် hernia စံးတၢ်န့ၣ် မ့ၢ်ဝဲဒၣ် တၢ်ပှံာ်ဖးဒ့မ့ၢ်နီၤ, မ့ၢ်ဘၣ်တဲန့ၣ်နီၤ, hernia တၢ်ပှံာ်ဖးဒ့, ဒီးကဲထီၣ်ဝဲဒၣ်န့ၣ်နီၤ, ဘၣ်တီတီဝဲဒၣ်လၢအကံၣ်ဒူၣ်ခီၣ်ထံးခါနီၤ, အကံၣ်ဒူၣ်ခီၣ်ထံးန့ၣ်လၢအံၤနီၤ, အဝဲန့ၣ် G R O I N နီၤ, groin, groin နီၤ, G R O I N အဝဲန့ၣ် groin န့ၣ်ကဲဝဲဒၣ် နကံၣ်ကၣ်ထံမ့ၢ်နီၤ, မ့ၢ်ဘၣ်တဲန့ၣ်နီၤ, အဝဲန့ၣ် groin န့ၣ်ကဲဒၣ်ကံၣ်ကၣ်ထံ, အဃိန့ၣ် လၢအကံၣ်ကၣ်ထံတဝဲဖဲန့ၣ်န့ၣ် ကဲဒၣ်လၢအပှံာ်ဖးဒ့လီၤန့ၣ် ဘူးဝဲဒၣ်လၢဖဲန့ၣ်ဒီး အလဲၤဝဲဒၣ်လၢတၢ်ဆါအံၤဒီး ကသံၣ်သရၣ်ခွဲးဒီးလၢကမၤဘျါဝဲဒၣ် အဝဲအပှံာ်ဖးဒ့တခါအံၤအဂီၢ်န့ၣ် လဲၤတံာ်တဲာ်ကမၣ်ဝဲဒၣ် အဒံၣ်ချံကျိၤဒီးလဲၤစၢဘၣ်ဝဲဒ်န့ၣ်န့ၣ် တၢ်ဘၣ်ယိၣ်အိၣ်ဝဲဒၣ်လၢဖိသၣ်တဂၤန့ၣ် ဘၣ်သ့ၣ်သ့ၣ်န့ၣ် အမ့ၢ် 5G ဒၣ်လဲာ်န့ၣ် အ baby တအိၣ်လၢၤဘၣ် လၢအမ့ၢ်ဒိၣ်ထီၣ်မးနီၤ ခဲအံၤဒ်တမ့ၢ်ဒံးဘၣ်. အဃိသတးန့ၣ် တၢ်လိၣ်ကွီၢ်ဝဲဒၣ် တၢ်ဆါဟံၣ်တဖျၢၣ်န့ၣ် ဒီးတဲဝဲဒၣ် တၢ်လိၣ်ကွီၢ်ဝဲဒၣ်န့ၣ် အါကတၢၢ်န့ၣ် ယဲၢ်ကလီၢ်မးနီၤ အဝဲန့ၣ် damage နီၤ တၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံးလၢအကဲထီၣ်ဒၣ်ဒ်အံၤန့ၣ် တၢ်လိၣ်ကွီၢ်ဝဲဒၣ်န့ၣ် အါကတၢၢ်န့ၣ် ယဲၢ်ကလီၢ် ဒီးကသံၣ်သရၣ်မုၣ်လၢ အ surgery နီၤ အကွဲးကးတၢ်ဒ်န့ၣ်မ့ၢ် Doctor Susan Jackson နီၤ ဒီးအဝဲန့ၣ် ပိာ်ခွါဖိသၣ်ဝဲန့ၣ် မိၢ်ပၢ်လိၣ်ကွီၢ်ဝဲဒၣ် အဃိန့ၣ် အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်သု, ဘၣ်မနုၤဃိလဲၣ် အါစုအါဘျီန့ၣ် ပတဲအသိးလီၤနီၤ, ပဝဲသ့ၣ်တဖၣ် ပဝဲပကဲပှၤကညီဖိသ့ၣ်တဖၣ် ပလဲၤလၢတၢ်ဆါဟံၣ် ပှၤမၤပှၤဒ်လဲၣ်ဒ်လဲၣ် ပဖိဒ်လဲၣ်ဒ်လဲၣ် ပှၤသံဧါ ပှၤဘၣ်မနုၤလဲၣ် လီၤဘျ့ဧါနီၤ, ကဲထီၣ်ဂ့ၤလၢဟးဂူာ်ဟးဂီၤဒီး ပတသ့ၣ်ညါဘၣ် ဒ်န့ၣ်ကဲထီၣ်သ့, ဘၣ်ဆၣ်ဒီးနီၤ နကဘၣ်နၢ်ပၢၢ်နအိၣ်ဒီးတၢ်ခွဲးတၢ်ယာ်လၢတၢ်ဆါဟံၣ်ဆါဒၢသ့ၣ်န့ၣ် ပှၤမ့ၢ်မၤကမၣ်နသုဒံဖိနသုကစၢ်သ့ၣ်န့ၣ် အဝဲန့ၣ်နလိၣ်ကွီၢ်ဝဲဒၣ်အီၤသ့န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါလၢဟ့ၣ်ခီဟ့ၣ်နီၤသုန့ၣ်လီၤ. ဒီး ကပာ်ဖျါထီၣ်ဝဲဒၣ်တၢ်ကစီၣ်ဆူညါတခါန့ၣ် gas အပှ့ၤထီၣ်ဝဲဒၣ်ဒိၣ်မးနီၤ, gasoline ဂာ်မ့ၢ်ဘၣ် ရ့ၣ်နီၣ်သိတဝဲနီၤ, အပှ့ၤထီၣ်ဝဲဒၣ်ဒိၣ်မး, ဒီးလၢ Texas တဝဲ, Texas မ့ၢ်ဘၣ်လၢ North Carolina ဖဲန့ၣ်တဝဲနီၤ, တၢ်လီၢ်န့ၣ်ဘၣ်ယၤ North California, လၢ California တဝဲဖဲန့ၣ်န့ၣ် gas station manager တဂၤန့ၣ် အကွဲးလီၤကမၣ်ဝဲဒၣ် gas အပှ့ၤ, ဒီး gas အပှ့ၤန့ၣ် အိၣ်ဝဲဒၣ်လၢ gas အပှ့ၤသ့ၣ်န့ၣ် ဒ်သိး အီလၢစဲးပူၤအီၤနီၤ, စဲးပူၤဒ်သိးအဝဲဘၣ်ဆီၣ်လီၤဝဲဒၣ်မ့ၢ်နီၤ, gas အပှ့ၤထီၣ်လီၤထီၣ်လီၤကိးနံၤဒဲးကန့ၣ်လီၤမ့ၢ်ဧါ, အဝဲဘၣ်ဆီၣ်လီၤဝဲ, မ့ၢ်ကဆီၣ်လီၤဝဲဒၣ် 6 dollar ဒီး 95 စဲးန့ၣ် လဲၤဆီၣ်လီၤကမၣ်ဝဲဒၣ်လၢ 69 စဲး, တကလးန့ၣ် 69 စဲး 1 dollar မးတအိၣ်ဘၣ်. ဖဲန့ၣ်န့ၣ်နီၤ ပှၤလဲၤဘိလီၤညါကါသိဒီဒူၣ်န့ၣ် gas station ဖျၢၣ်န့ၣ် အစ့ဆိဝဲဒၣ် တကလးဒီး 6000 ညါ ယၤယမ့ၢ်ထံၣ်သ့ၣ် ယလဲၤဘိလီၤလီၤ ယတတဲစ့ၢ်ကီးဘၣ်နီၤ. အဃိန့ၣ် manager တဂၤအီၤဒ်န့ၣ် ဘၣ်တၢ်ထုးထီၣ်ကွံာ်အီၤဒၣ်လၢအတၢ်မၤ, ဒီးအဝဲဘၣ်ယိၣ်ဝဲဒၣ်လၢ gas station ကစၢ်တဝဲကလိၣ်ကွီၢ်ဝဲဒၣ်လၢတၢ်လၢအရှုံးနီၤ, စ့လၢအရှုံးတကလးဘျဲၣ်ဝဲအံၤ. အဃိန့ၣ် ခဲအံၤန့ၣ် အဝဲဒုးအိၣ်ထီၣ်ဝဲဒၣ် GoFundMe လၢပှၤကမၤစၢၤအီၤအဂီၢ်နီၤ. အဃိန့ၣ် အတဲဝဲဒၣ်သးတၢ်ကမၣ်လီၤနီၤ, သးဆီၣ်လီၤကမၣ်ဝဲဒၣ် 6 dollar 95 စဲး, လဲၤဆီၣ်ကမၣ်လၢ 69 စဲး. ဖဲန့ၣ်န့ၣ် နၤလ့ဖိလၢထံၣ်ရှဲဒ်ပၣ်ဃုာ်ဒီးနၤယၤခဲလၢာ် ယမ့ၢ်ထံၣ်ဒ်လဲၣ်ဘိလီၤကါသိလီၤတတဲအါဒၣ်ဘၣ်နီၤ. အဃိန့ၣ် ကါသိသ့ၣ်အပှ့ၤထီၣ်ဝဲဒၣ်ဒိၣ်မးနီၤ, အပှ့ၤထီၣ်ဝဲဒၣ်ဒိၣ်မး, ထီၣ်တုၤဝဲဒၣ်လၢ 6 dollar 7 dollar အဃိသတးန့ၣ် ကၠီၤပှၢ်မၤကမၣ်ဒၣ်ထံၣ်နီၤ, မ့မ့ၢ်ယၤယဖျိကၠိလၢသရၣ်မုၣ်စ့သယၤမၤစုပူၤ ကီၢ်သူလ့ၤကီၢ်ကၠီၣ်တဲာ် ယလံၤငါအိၣ်ပှဲၤလီၤ. မ့မ့ၢ် ဖးဝါတၢ်အဝၤမၤတသ့ဘၣ်သရၣ်မုၣ် နကွဲးပှၤကညီကျါအံၤ လီၤတဲာ်ဟီတနၢ်ပၢၢ်ဘၣ်. Okay, အဝဲန့ၣ်မ့ၢ်ဒၣ်တၢ်ကစီၣ်သ့ၣ်တဖၣ်အံၤ, ဒီးပကလဲၤဝဲဒၣ်တၢ်ကစီၣ်ဆူညါတခါန့ၣ် ကမ့ၢ်ဝဲဒၣ်လၢ BGF သ့ၣ်တဖၣ်နီၤ, အဝဲန့ၣ် ဟးလီၤစည်းရုံးရေးနီၤ, မီၤချစ်သူဒီးအဝဲဟးလီၤစည်းရုံးရေး ဘၣ်မနုၤဃိလဲၣ် ပှၤကမျၢၢ်ဆိၣ်အဝဲသ့ၣ်အတလၢခဲအံၤန့ၣ် အဝဲဘၣ်လီၤစည်းရုံးရေး, ဒီးတကးဒံးဘၣ်န့ၣ် တၢ်ကစီၣ်ဆူညါတခါကပာ်ဖျါထီၣ်စ့ၢ်ကီးဝဲဒၣ်လၢအမဲရကၤတဝဲ ကမၤစၢၤစ့ၢ်ကီးဝဲဒၣ် Ukraine လၢတၢ်စုကဝဲၤအကလုာ်ကလုာ်သ့ၣ်တဖၣ်လၢအကကွဲၢ်အဃိန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါ ဒီးဒီပုၢ်ဝဲၢ်သ့ၣ်တဖၣ် လဲၤ subscribe ဝဲဒၣ် ယ Global Kangyaw News YouTube channel ဝဲအံၤ share စ့ၢ်ကီး video နီၤ, support ဝဲဒၣ်ယၤအါတက့ၢ်, အိၣ်ခိးဒိကနၣ်စ့ၢ်ကီးတၢ်ကစီၣ်ဆူညါတခါန့ၣ်